ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သး ဒီးယၤအသီတဘျီနီၤ, လၢတနံၤညါအံၤ ဝဲသီလဲၣ်, 28 သီနီၤ, ဟါလီၤခီလံ, OK ဟါလီၤခီနီၤ, 28 သီ 2026 January တၢ်ကစီၣ်န့ၣ်လီၤ. တဟါညါအံၤ ဟံးန့ၢ်တၢ်ဆၢကတီၢ်လၢယကတဲဝဲဒၣ်တၢ်ကစီၣ်လိၤလိၤလၢ Ukraine န့ၣ်လီၤနီၤ. အဝဲတသီခံသီသၢသီလံ, ပတပာ်ဖှိၣ်ဝဲဒၣ်တၢ်ကစီၣ် ဟ့ၣ်နီၤဟ့ၣ်ခီဘၣ်န့ၣ်လိာ်သးဘၣ်ဃးလၢ Ukraine တၢ်ကစီၣ်ဘၣ်. အဃိသတးန့ၣ်ဒီး တဟါညါအံၤ ကတဲဝဲဒၣ် Ukraine တၢ်ကစီၣ်တဘျုးထံၣ်လၢ update သးဘၣ်ဃးဒီး Ukraine န့ၣ်လီၤ. ဒီးယကတုၤဃီၤဝဲဒၣ် တၢ်ဂ့ၢ်ခိၣ်တီလၢအကဘၣ်ထွဲဘၣ်ဃးလၢယကတဲဖဲတဟါညါအံၤန့ၣ်, OK နီၤ, ဝဲဖဲန့ၣ်ကထံၣ်ဝဲဒၣ် ဘၣ်ဃးဒီး Donald Trump ကြေညာလီၤဝဲဒၣ် တဲဝဲဒၣ်လၢ သးမၤဝဲဒၣ် ceasefire န့ၢ်ဝဲဒၣ်တနွံ လၢ Russia ဒီး Ukraine အဘၢၣ်စၢၤန့ၣ်လီၤ. တၢ်ဂ့ၢ်န့ၣ် ပကတဲလိာ်သး, ဒီးအဂၤတခါ Russia အကီၢ်ခိၣ် Putin န့ၣ် ကွဲမုာ်ဝဲဒၣ် Ukraine အကီၢ်ခိၣ် Zelensky န့ၣ်လၢ ကလဲၤထံၣ်လိာ်သးလၢ Moscow န့ၣ်လီၤ. သုကနၣ်မၤသးဒ်လဲၣ် တၢ်တခါအံၤ, ဒီးအဝဲတခါ political တၢ်ကစီၣ် တၢ်ကစီၣ်တဘျုးခါ တဲဝဲဒၣ်ဘၣ်ဃးလၢ peace deal လၢ Ukraine စံးတၢ်န့ၣ် တၢ်တဲသကိးဝဲဒၣ်တၢ်ဒုးကဝံၤတၢ်မုာ်တၢ်ခုၣ်လၢ Russia ဒီး Ukraine န့ၣ် look close မ့ၢ်နီၤ ဘူးထီၣ်လံ, ပကတဲလိာ်သး ဒီးအဂၤတမံၤလၢအဝဲတခါန့ၣ် Germany အကီၢ်ခိၣ် Friedrich Merz တဲလီၤဝဲဒၣ်လၢတၢ်ကစီၣ်ပူၤလၢပ interview အီၤ ဘၣ်ဃးဝဲဒၣ်လၢ Ukraine ကကဲထီၣ်ဘၣ်ဝဲဒၣ် EU အဂ့ၢ်န့ၣ် တၢ်အိၣ်သးမၤသးဒ်လဲၣ်န့ၣ် ပကတဲလိာ်သးန့ၣ်လီၤ. ကဲ ခဲက့ၤကဒါကတဲစဲးဖိနီၤ Ukraine န့ၣ် သမူသကိးသ့ၣ်, Ukraine န့ၣ် မုၢ်လၢ်တၢ်လၢအမဲရကၤ, ဒီးပှၤမုၢ်လၢ်တၢ်လၢအမဲရကၤန့ၣ် တမ့ၢ်ထဲ Ukraine ဘၣ် သမူသကိးသ့ၣ်, လီၤဆီဒၣ်တၢ်အမဲရကၤအသိၣ်အမှံၤန့ၣ် လိၣ်ဘၣ်ဝဲဒၣ်တၢ်မၤစၢၤလၢအမဲရကၤ, ဒီးမုၢ်လၢ်ဒီးကွၢ်ထီၣ်သကိးဝဲဒၣ်အမဲရကၤအမဲာ်န့ၣ်လီၤ. ဒီးလီၤဆီဒၣ်တၢ်လၢ Ukraine ခဲခဲအံၤန့ၣ် တၢ်ဒုးလွံၢ်နံၣ်ယၤ သမူသကိးသ့ၣ် အဝဲခဲကအု February 20 ဘျဲၣ်န့ၣ် ကပှဲၤထီၣ်လွံၢ်နံၣ်တီးလီၤမ့ၢ်နီၤ, ပှဲၤတပှဲၤဒံးဘၣ် ခဲခဲအံၤ သနာ်က့ဒီးအကပှဲၤလီၤ. တၢ်တမ့ၢ်လၢအကဝံၤအဂီၢ် တမ့ၢ်အဖျါကၠိနီတစဲးဒံးဘၣ်အဃိသတးန့ၣ်ဒီး တၢ်ဒုးကဝံၤအဂီၢ်ဒီးဘၣ်တဲယံၤ, တၢ်ဒုးဝံၤလံအဂီၢ်ဒီးဘၣ်တဲယံၤ, အဃိသတးဒီး ပမ့ၢ်တဲဝဲဒၣ်လၢအဝဲ security agreement လၢ Ukraine လိၣ်ဘၣ်ဝဲဒၣ်လၢအမဲရကၤအအိၣ်န့ၣ် ပတဲတဘျုးဘျီ ပတဲထီဘိ အဝဲသ့ၣ်အိၣ်သကိးဝဲဒၣ်မဟါကအုဒီးတဲဝဲဒၣ်ဝံၤတဘျီလံ, ဒီးကဲလၢ final နီၤ လၢလီၢ်ခံကတၢၢ် ပကတဲန့ၣ်မးလၢ တၢ်ကစီၣ်လၢလီၢ်ခံကတၢၢ်ဘၣ်ဃးဝဲဒၣ် peace talk န့ၣ် Ukraine ဒိးန့ၢ်ဘၣ်ဝဲဒၣ်လၢအမဲရကၤအတၢ်စံးဆၢကလဲၣ်နီၤ ဒီး Ukraine လိၣ်ဘၣ်ဝဲဒၣ်အမဲရကၤ security guarantee န့ၣ် အအံၤတခါန့ၣ် ကဘၣ်ဃးဝဲဒၣ်လၢတၢ်ဒုးဝံၤလံန့ၣ် အမဲရကၤန့ၣ် ကအမါခးန့ၢ်ဝဲဒၣ် Ukraine ဒီးဟံးစၢၤတၢ်ဘံၣ်တၢ်ဘၢစံးတၢ်န့ၣ် မ့ၢ် Russia မ့ၢ်မတၤမ့ၢ်ဂ့ၤ မ့ၢ်ဒုးအီၤအသီတဘျီအသီတဘျီန့ၣ် အမဲရကၤကဘၣ်ဒီသဒၢအီၤ, ဒီးအမဲရကၤကဘၣ်မၤဝဲဒၣ်တၢ်အၢၣ်လီၤလီၤတံၢ်လီၤဆဲး ကဒီသဒၢပိၢ်စၢ်ကလဲၣ် ကခးစၢၤဧါ ကမၤကလဲၣ်မ့ၢ်နီၤ, ခဲခဲ Ukraine န့ၣ် တအိၣ်ဝဲဒၣ်လၢတၢ်ဒီသဒၢလီၤတံၢ်လီၤဆဲးနီတမံၤ NATO ဒီးတကဲဘၣ် EU တကဲဘၣ်အဃိန့ၣ် အိၣ်ဒၣ်လၢပှၤဘၣ်မၤစၢၤကၠီၤကၠိလၢက့ ဆၢတၢ်စုတၢ်ကဝဲၤစ့ၢ်ကီးန့ၣ်လီၤမ့ၢ်နီၤ, ဒီးလၢဒ်သိးလၢကဝီၤန့ၣ်လီၤခးစၢၤပတီၢ်ဒ်တသ့ဘၣ်. အဃိန့ၣ်န့ၣ် Ukraine န့ၣ် လီၤကီဝဲဒၣ်အပတီၢ်ဒ်သိးလၢ NATO တၢ်သိၣ်တၢ်သီ guideline နီၣ်ဂံၢ်ယဲၢ်န့ၣ် ကမၤဝဲဒၣ်ဆဲးဆဲးန့ၣ်မးန့ၣ် အဝဲန့ၣ်အသးကမံ, အသးကမံ, ဘၣ်မနုၤဃိလဲၣ် တၢ်မၤတၢ်အၢၣ်လီၤန့ၣ် တမူတကိးသ့ၣ် Ukraine မၤန့ၢ်တၢ်မၤလိတဘျုးဘျီလံ, ဒီးဟီၣ်ခိၣ်တၢ်ဒုးခံဘျီဝံၤလၢ Soviet လီၤပှီၢ်ဝံၤလီၢ်ခံ အ surrender ဝဲဒၣ် nuclear တၢ်အၢၣ်လီၤလၢ border ဘ့ၣ်န့ၣ် အဝဲ ဟ့ၣ်လီၤဝဲဒၣ် nuclear ခဲလၢာ် ပှၤတဲလၢပှၤကဒီသဒၢအကတၢၢ်မၤသးဒ်လဲၣ်အံၤ ပှၤလၢအကဲဝဲဒၣ်ပှၤဒီသဒၢဒၣ်အကစၢ်လၢ Russia န့ၣ် က့ၤခးခိၣ်ခံအီၤ, ဒီးအဝဲဒၣ်အမဲရကၤ ဖဲန့ၣ်အခါန့ၣ် အမဲရကၤပာ်က့ၤ, ဒီးအဝဲဒၣ် Brazil ပာ်က့ၤ ပှၤဒြီန့ၣ်မၤတၢ်တသ့နီတမံၤ, အဃိန့ၣ် အဝဲအသီတဘျီလၢ ခီပညီ security guarantee န့ၣ် မၤလီၤတံၢ်အီၤ, ဒီးလိၣ်ဘၣ်ဝဲဒၣ်တၢ်အၢၣ်လီၤလီၤတံၢ်လီၤဆဲး, ဒီးဖဲန့ၣ် Marco Rubio လၢအကဲဝဲဒၣ်အမဲရကၤ foreign minister န့ၣ် တဲဝဲဒၣ်လၢ အဝဲတဲက့ၤ ဒီး Donald Trump ကတဲဝဲက့ၤမ့ၢ်နီၤ, တဲဝဲဒၣ်လၢ ဘၣ်ဃးဝဲဒၣ်လၢ အမဲရကၤကဟံးန့ၢ်ဝဲဒၣ် Ukraine security guarantee အဂီၢ်န့ၣ် လံာ်လဲၢ်သ့ၣ်တဖၣ်န့ၣ် အိၣ်ကတဲာ်သးလၢကၠီလံ, တၢ်မ့ၢ်သးတသ့ၣ်ညါ detail ဒံးဘၣ်နီၤ, မ့ၢ်ကဟံးဝဲပိၢ်စၢ်ကလဲၣ် ကမၤပတီၢ်တုၤဖဲလဲၣ်မနုၤမတၤန့ၣ် ပှၤတသ့ၣ်ညါလီၤတံၢ်လီၤဆဲးနီတဂၤဒံးဘၣ်. နာ်က့န့ၣ် Donald Trump တဲဝဲဒၣ်လၢ အိၣ်ပာ်ဝံၤကၠီလံ ready လံနီၤ, ready ready တသ့ၣ်ညါဘၣ်. ဒီးဘၣ်မနုၤဃိလဲၣ် အမဲရကၤ push ဝဲဒၣ် Ukraine န့ၣ်လၢ ဆီၣ်ဝဲဒၣ် Ukraine န့ၣ်လၢကဘၣ်ဟ့ၣ်လီၤဝဲဒၣ်အကီၢ်မ့ၢ်နီၤ. အဃိန့ၣ်ဒီး တလိၣ်နကိၢ်ဘၣ်နီၤ, အိၣ်ကတီၤသးဝံၤကၠီလံ, ဒီးအိၣ်ဒၣ်လၢခဲခဲအံၤန့ၣ် မၢဝဲဒၣ် Ukraine န့ၣ် ဟ့ၣ်လီၤဝဲဒၣ်နကီၢ်တနီၤ, တမ့ၢ်ဟ့ၣ်ခဲလၢာ်ဘၣ်မ့ၢ်နီၤ, ဟ့ၣ်ဝဲဒၣ်ကီၢ်တနီၤ, ကီၢ်မတၤဒ်တနီၤလဲၣ်န့ၣ် ပကတဲကအုနီၤ, ဟ့ၣ်လီၤဝဲဒၣ်နကီၢ်တနီၤ, မ့ၢ်ဘျီဒ်န့ၣ် ကဲပက sign ဝဲဒၣ်တၢ်အၢၣ်လီၤလၢ တလီၤကီဝဲဒၣ် America security guarantee တၢ်ဘံၣ်တၢ်ဘၢအဂၢၢ်ကျၢၤန့ၣ်လီၤ. အဃိလဲၣ် အဝဲဒၣ် Ukraine မ့ၢ်န့ၢ်ဘၣ်ဝဲဒၣ် security guarantee အမဲရကၤန့ၣ် အတမ့ၢ်ဝဲဒၣ်ထဲ Ukraine အဂီၢ်ဘၣ်နီၤ ကန့ၢ်ဃုာ်ဝဲဒၣ်ဒီး Euro ဒီတဖၣ်လၢအဝဲဟီၣ်ကဝီၤ လၢ Euro တၢ်လီၢ်ဒီတဖၣ်န့ၣ် ကန့ၢ်ဘၣ်ဝဲဒၣ် security guarantee လီၤမ့ၢ်နီၤ လီၤဆီဒၣ်တၢ်လၢ Russia လီၤဆီဒၣ်တၢ်ဒုၣ်ဒါ Russia အတၢ်ဟဲထီၣ်ဒုးမ့ၢ် အတၢ်ဟဲလူၢ်မ့ၢ် အတၢ်ကဟဲခးဆူမဲာ်ညါမ့ၢ်ဂ့ၤန့ၣ်လီၤ. ဒီးပမ့ၢ်တဲလၢ Euro ဟီဒ်န့ၣ် Euro ဟီဒ်န့ၣ် အဝဲအတၢ်ဒီသဒၢလၢသိၣ်မှံၤန့ၣ် အိၣ်ပာ်စၢၤလံလၢအဝဲဒၣ်အမဲရကၤန့ၣ် ဒီးတမ့ၢ်လၢအဝဲညီညီဖိလၢ NATO, sorry, Russia န့ၣ် ကခးဝဲဒၣ် Euro ညီညီ အဃိလဲၣ် Euro ထံကီၢ်တရီန့ၣ် ကဲ NATO လၢာ်လံဒီး အဃိန့ၣ်န့ၣ် တမ့ၢ်လၢ Russia Putin န့ၣ် ကလဲၤခးဝဲဒၣ်ညီညီဘၣ်. ဘၣ်ဆၣ်သနာ်က့န့ၣ် ကဲခဲခဲအံၤန့ၣ်လၢ Ukraine အိၣ်တကဲ Ukraine ဒီး Ukraine တကဲ Euro မုၢ်ထီၣ်ဒီးနီၤ အဝဲကဲ gay ဒီး လၢအဂီၢ်တၢ်ဘံၣ်တၢ်ဘၢနီတမံၤဘၣ်အဃိန့ၣ်န့ၣ် အဝဲ Russia ဟံးတၢ်ခွဲးတၢ်ယာ်န့ၣ် ဒုးအီၤဒီး ဒုးထီၣ်ဒုးတၢ်ကပှဲၤလွံၢ်နံၣ်မ့ၢ်ယၤ ဒ်သိးပတဲန့ၣ် အဃိန့ၣ်ဒီး ကဲ Ukraine မ့ၢ်န့ၢ်ဝဲဒၣ် security guarantee တခါတပှၢ်ကတၢၢ်န့ၣ် Euro န့ၣ် ကန့ၢ်ဝဲဒၣ် double security နီၤ. Euro န့ၣ် ကဲ NATO ထံကီၢ်သ့ၣ်တဖၣ်န့ၣ် ကဲ NATO လၢာ်လံနီၤ. ဒီး Euro မုၢ်ထီၣ် ပကိးဝဲဒၣ်နီၤ အဝဲဒၣ် Eastern Century ဒီးလၢပၢၢ်တုၤလၢ Finland Sweden တၢ်တကပၤန့ၣ် ကဲ NATO လၢာ်ကၠီလံ. အဝဲန့ၣ် န့ၢ်ဘၣ်ပစၢၤတၢ်ဘံၣ်တၢ်ဘၢလၢ NATO တၢ်ဒီသဒၢပၣ်ဃုာ်ဝဲဒၣ်ဒီးအမဲရကၤလံ. အဃိန့ၣ် မ့ၢ်န့ၢ်အါထီၣ်ဒီး အဝဲဒၣ် Ukraine အတၢ်ဘံၣ်တၢ်ဘၢတကထၢဒီးန့ၣ် Euro န့ၣ် ကန့ၢ်တၢ်ဘံၣ်တၢ်ဘၢခံကထၢညါ အဝဲအံၤတခါလၢတၢ်လီၢ်ခံန့ၣ် ပတသ့ၣ်ညါဘၣ်နီၤ မ့ၢ် Donald Trump တဲခူသူၣ်တၢ်ဒီး Putin မနုၤမတၤလဲၣ်န့ၣ် ပှၤတသ့ၣ်ညါလီၤတံၢ်ဘၣ်နီၤ. ဒီးလၢအကတၢၢ်ဖဲ တၢ်ကစီၣ် update ဝဲဒၣ်အပူၤကွံာ် few minute, few hour ဖဲန့ၣ်လီၤ. တၢ်ကစီၣ်ဟဲလီၤတဘျုးခါညါလၢ Donald Trump တဲဝဲဒၣ်လၢသးဃ့ကညးဝဲဒၣ် Putin နီၤ ဃ့ကညးဒီးတဲသကိးတၢ်ဒီး Putin သ့နီၤ ကတဲဝဲ ဘၣ်မနုၤဃိလၢအတဲတၢ် Putin ဒူဒူတဘူၣ်ဘၣ် Donald Trump န့ၣ် တဲဝဲဒ်သိးလၢ Putin အနၢ်ကလီန့ၣ် တဲဝဲ Putin နၢ်တလီၤဘၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢ သးတဲစၢၤ သးဃ့ကညးဝဲဒၣ် Putin န့ၣ်လၢ ကမၤဝဲဒၣ် ceasefire တနွံန့ၣ်လီၤ. ဒီး Putin အၢၣ်လီၤအီၤန့ၣ်လီၤ. ခီဖျိ Donald Trump တဲဝဲဒၣ်ပတုာ်ခးတၢ်တနွံ တမ့ၢ်ခးတၢ်တနွံန့ၣ် တမ့ၢ်ခးတၢ်လၢ Ukraine ကီၢ်ဒီတဘ့ၣ်ဘၣ်နီၤ half တနီၤလီၤ တနီၤလီၤ လီၤဆီဒၣ်လၢ Kyiv လီၤဆီဒၣ်လၢ Kyiv န့ၣ် အကဲဝဲဒၣ်ဝ့ၢ်ခိၣ်မ့ၢ်နီၤ. ပမ့ၢ်တဲန့ၣ် နဘၣ်သ့ၣ်ညါလၢ Ukraine န့ၣ် တၢ်စူၤလီၤခိၣ်ကိးမုၢ်နံၤလီၤ ကိးမုၢ်နံၤလီၤ. ဒီးခဲခဲန့ၣ် 30 degree နီၤ အဝဲဒၣ် minus 30 degree လၢ Ukraine န့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်ဂိၢ်တၢ်ချံၣ် မ့ၣ်အူတဟဲဖးဆါတဟဲမနုၤမတၤဒ်သိးပတဲန့ၣ်မ့ၢ်နီၤ. အဃိန့ၣ်ဒီး အဝဲဒၣ်တကပၤဟီန့ၣ်န့ၣ် ပကတဲလဲၣ်နီၤ Donald Trump တဲ Putin န့ၣ်န့ၣ် လၢ Putin အဂီၢ်န့ၣ်သးက့ၤ ဒီးလၢ ပကတဲလဲၣ် မ့မ့ၢ်လၢ Ukraine အဂီၢ်ဒီး တနွံအဂီၢ်ဒုဒီး အတၢ်ကအိၣ်ဘှံးအိၣ်သါဘၣ်က့ၤနီၤ လီၤဆီဒၣ်လၢ Kyiv ဝ့ၢ်ခိၣ်န့ၣ် ဒီးလၢတကပၤဟီဒီး Donald Trump န့ၣ် ကန့ၢ်ဘၣ်ဝဲဒၣ် the image မ့ၢ်နီၤ တၢ်ဂီၤလၢကအိၣ်ဖျါအီၤ သရၣ်ဖးဒိၣ်ကနၣ်မ့ၢ်တဲ Putin န့ၣ်မ့ၢ်နီၤ ထံဆါလီၤမ့ၢ်နီၤ တနွံ ဘၣ်မနုၤဃိလဲၣ် မ့မ့ၢ်တနွံဒီး ကကိညၢ်ထီၣ်လၢ အဝဲ Ukraine ဂီၢ်တက့ၢ် ဒီး Russia ဂီၢ်မ့ၢ်ကိညၢ်ကဲ ဖဲန့ၣ် ပမ့ၢ်က့ၤကွၢ်က့ၤန့ၣ် ဒ်သိးလၢ Russia န့ၣ် image ကဖျါကလဲၣ်နီၤ Putin န့ၣ် ကဖျါဝဲဒၣ် ပှၤတဂၤတၢ်သးကညီၤက့မ့ၢ် ပှၤတဂၤအသးသ့က့မ့ၢ်နီၤ ဆိကမိၣ်တၢ်လၢပှၤကမျၢၢ်ဖိ လၢအအိၣ်ဝဲဒၣ်လၢ Kyiv သ့ၣ်တဖၣ်န့ၣ် အဂီၢ်က့မ့ၢ်နီၤ တခးလီၤဝဲခိၣ်လၢၤဘၣ် လၢအိၣ်ဘှံးအိၣ်သါဝဲဒၣ်တနွံလၢတၢ်ကိၢ်တၢ်ချံၣ်ဆၢကတီၢ် ပှၤတနီၤကထံၣ်ဝဲဒၣ်ကဲန့ၣ် သနာ်က့န့ၣ် တၢ်တနွံတီၢ်ပူၤန့ၣ် Russia ကမၤတၢ်မနုၤလီၤ Russia ကဂီၤကၢ်ထီၣ်သးလၢကူလီၤ Ukraine အ ထောက်လှမ်းရေး Ukraine အပှၤဟံးတၢ်ကစီၣ်ဒီး Ukraine အကီၢ်ခိၣ်တဲဝဲဒၣ်လံနီၤ Russia ကတီၤထီၣ်သးသီတဘျီလၢကခးတပျုာ်ဝဲဒၣ် ခီဖျိအခးန့ၣ် အခးကိးမုၢ်နံၤလီၤ သနာ်က့လၢကခးဖးဒိၣ်တၢ်တဝီတဝီန့ၣ် အဝဲမၤဝဲဒၣ်တဝီတဝီကန့ၣ် ဖဲလၢ အဝဲတၢ်ကစီၣ်အဖီခိၣ် ဒီးလၢအဝဲတၢ်ခွဲးတၢ်ယာ်တၢ်အိၣ်သးအဖီခိၣ်မ့ၢ်နီၤ အဝဲမၤဝဲဒၣ်ဒ်န့ၣ် အဃိသတးန့ၣ်ဒီး အဝဲအံၤလၢ ခဲခဲအံၤလီၤလီၤဆဲးဆဲးနီၤ ဘၣ်ဃးလၢ Ukraine တၢ်အိၣ်သးန့ၣ် မၤသးဒ်အံၤ အဃိန့ၣ်ဒီး တနွံဒု ပကကွၢ်သးနီၤ တနွံဝံၤလီၢ်ခံမ့ၢ် ကက့ၤခး ဒီးမ့ၢ်က့ၤခးဒီးကက့ၤစးထီၣ်ကဒီး ဒီးတနွံန့ၣ် မ့ၢ်အတၢ်ကပှဲၤယၤ တပှဲၤဘၣ်နီၤ လိၤလိၤကခးလီၤကဒီး ဘၣ်မနုၤဃိလဲၣ် you never know နီၤ အဝဲဒၣ်တၢ်လၢ Russia အသး Putin အသးမ့ၢ်မ့ၢ်နီၤ သနာ်က့န့ၣ် anyway delay delay အီၤဒ်န့ၣ် at least ဒီးအဝဲ န့ၢ်ဒံးကီးတနွံန့ၣ်လီၤ. အဃိသတးန့ၣ် အဝဲအံၤလၢ Donald Trump နီၤ ဘၣ်ဃးလၢ peace talk America Russia ဒီး Ukraine န့ၣ် ဖဲမဟါကအုတနွံ အဝဲသ့ၣ်ထံၣ်လိာ်သးလၢ အဝဲဒၣ်အမဲရကၤခၢၣ်စး အပှၤနီၤ ဒီး Ukraine တခီပၤ ဒီး Russia တခီပၤ လၢ UAE တၢ်လီၢ်လၢ Abu Dhabi နီၤ UAE ဝ့ၢ်ခိၣ်ဖဲန့ၣ်န့ၣ် အဃိသတးန့ၣ်ဒီး ဘၣ်ဃးဝဲဒၣ်လၢ peace talk န့ၣ် တဲဝဲဒၣ်ဘူးထီၣ်လံနီၤ ဘူးထီၣ်လံနာ်က့န့ၣ် အကတၢၢ်န့ၣ်ခံဘၣ်ပၢလီၤ. အခံဘၣ်ပၢအဝဲဒၣ် အခံဘၣ်ပၢစံးတၢ်န့ၣ် အကတၢၢ်န့ၣ်န့ၣ် တကဲထီၣ်ဒံးဘၣ် တကဲထီၣ်ဒံးဘၣ်န့ၣ် Putin တဲဝဲဒၣ်ကဲလဲၣ် ဝဲဒၣ်န့ၣ် စံးတၢ်န့ၣ် Russia န့ၣ်နီၤ ပဝဲဒၣ်န့ၣ် ပသူၣ်အိၣ်သးအိၣ်လၢပ seriously နီၤ ပကတဲဝဲဒၣ်တၢ်မုာ်တၢ်ခုၣ်အဂ့ၢ်မုၢ်မုၢ်နီၢ်နီၢ် ဒီး ကွဲမုာ်ဝဲဒၣ် Ukraine နီၤ ကွဲမုာ်ဝဲဒၣ် Ukraine အကီၢ်ခိၣ် Zelensky န့ၣ် ကဘၣ်ဟဲတဲဒၣ်လၢ Moscow န့ၣ်လီၤ. တၢ်တခါအံၤလီၤဘၣ်ယိၣ်ဒိၣ်မး တမူတကိးသ့ၣ်, ဘၣ်မနုၤအဃိလဲၣ် ပှၤလၢအကဲဝဲဒၣ် Putin အဒုၣ်အဒါ တလိၣ်တဲလၢဒုၣ်ဒါလၢ Ukraine ဘၣ်, ခဲခဲန့ၣ် Ukraine Russia န့ၣ် ဒုၣ်ဒါတတဲာ်လီၤနီၤ. တၢ်လၢ Putin န့ၣ် တမူတကိးသ့ၣ် နမ့ၢ်က့ၤကွၢ်က့ၤအ background နမ့ၢ်က့ၤကွၢ်က့ၤတၢ်လၢအဝဲမၤတ့ၢ်က့ၤဒီး အကူၣ်သံအမၤသံပှၤကညီသ့ၣ်တဖၣ်န့ၣ် ပှၤတုၤလၢအကစၢ်ပှၤဒၣ်လဲာ်မ့ၢ် betray ဘၣ်ဒီးလဲၣ်န့ၣ် အတမူနီတဂၤဘၣ်နီၤ. အဃိသတးန့ၣ်ဒီး လၢယ opinion ယ idea န့ၣ် ယဆိကမိၣ်သးလၢ Zelensky န့ၣ် အမ့ၢ်တလဲၤဘၣ်န့ၣ်ဂ့ၤတၢၢ်လီၤ. ဘၣ်လဲၤတလဲၤတဲလၢတၢ်လီၢ်အဂၤ မ့ၢ်ဧါ. အဝဲ Putin ဟီဒုန့ၣ် အဝဲကဟးလၢတၢ်ကီၢ်အဂၤန့ၣ် အဝဲတဘူၣ်စ့ၢ်ကီးဘၣ်. ဒီးဘၣ်မနုၤဃိလဲၣ် တၢ်ပှၤအိၣ်ဒီးလံာ်တၢ်ဖီၣ်နီၤ, အဝဲဒၣ် ICC ထုးထီၣ်လံာ်တၢ်ဖီၣ် ICJ ထုးထီၣ်လံာ်တၢ်ဖီၣ် အဟီဒုဘၣ်ဒီး အကဟးဝဲဒၣ်ထဲလၢအသိၣ်မှံၤထံကီၢ်လီၤ. ဒီးအသိၣ်မှံၤထံကီၢ်သ့ၣ်တဖၣ်နာ်က့န့ၣ် Ukraine အကီၢ်ခိၣ်ကလဲၤနာ်က့န့ၣ် တၢ်ဘံၣ်တၢ်ဘၢလၢအဂီၢ်နာ်က့န့ၣ် တအိၣ်လၢပှဲၤဘၣ် ဘၣ်ပျံၤတၢ်စ့ၢ်ကီးလီၤ. တလိၣ်တဲလၢလဲၤလၢ Moscow လၢလဲၤဝဲဒၣ်လၢအဝဲဒၣ် Russia အဝ့ၢ်ခိၣ်ပူၤဆံးဘၣ်. အဝဲအံၤလၢ Putin ဂဲၤလိာ်ကွဲဒၣ်မနုၤလဲၣ် စံးတၢ်န့ၣ် Putin က play ဒၣ်မနုၤလဲၣ်န့ၣ် ဘၣ်ကွၢ်ဒီးတထံၣ်ဒီးနီၤ. အဃိန့ၣ် ပကတဲ ပသးအိၣ်တဲလီၤ. ဒီးထဲဒၣ်လၢ ကွဲမုာ်ဝဲဒၣ် Zelensky န့ၣ် ကဘၣ်ဟဲဝဲဒၣ်လၢ Russia အဝ့ၢ်ခိၣ်လၢ Moscow န့ၣ် ဒီးအၢၣ်လီၤဝဲဒၣ်လၢ ပကဟံးန့ၢ်ဝဲဒၣ် တၢ်ဘံၣ်တၢ်ဘၢလၢ Zelensky အဂီၢ်န့ၣ် လၢလၢပှဲၤပှဲၤလီၤ. တလိၣ်ကိၢ်ဘၣ်နီၤ, တလိၣ်လၢကဘီယူၤ, တလိၣ်ပျံၤလၢကဘီယူၤလီၤတဲာ်ဘၣ်. ယဆိကမိၣ်ဃဲးဃဲးလီၤ. အဘူးကတၢၢ်လၢ Putin မၤသံပှၤကညီအကတၢၢ်တဂၤန့ၣ်လၢ အကစၢ်အပျဲၢ်ခိၣ်ဆၢၣ်လၢပကိးဝဲဒၣ် Prigozhin, Prigozhin လၢသုးမတၤတဖုဒီးလၢတၢ်ပနီၣ်မံၤကဲး အလဲၤဒုးစၢၤဝဲဒၣ် Ukraine, အလဲၤဒုးစၢၤဝဲဒၣ် Putin ဒၣ်သုးဒိးလဲ သုးငါတဖုန့ၣ်မ့ၢ်နီၤ, အခိၣ်ပကိးဝဲဒၣ် Prigozhin တဂၤန့ၣ် ကဘီယူၤတဘ့ၣ်န့ၣ် လီၤတဲာ်ဝဲဒၣ်န့ၣ် နဆိကမိၣ်ဝဲ အဝဲန့ၣ်န့ၣ် တၢ်ကစီၣ်န့ၣ် ပှၤခးမါန့ၣ်ဘၣ်လီၤနီၤ. Putin တၢ်ကူၣ်လီၤဘၣ်ဆၣ်န့ၣ် အဝဲသ့ၣ်အတ confirm အဝဲသ့ၣ်အပဲလီၤဘၢပာ်လီၤဘၢဝဲဒီး အလီၤမၢ်ဝဲဒၣ်ကဲန့ၣ်လီၤ. အလီၤဘၣ်ယိၣ်ဒိၣ်မးတၢ်တခါန့ၣ် လၢယဆိကမိၣ်သးဒီး Zelensky ဒုးကတဲဆၢဝဲကဲလဲၣ်အီၤဒ်န့ၣ် ပတနၢ်ဟူဒံးဘၣ်. ဘၣ်မနုၤဃိလဲၣ် ပကကွၢ်လၢ Zelensky ကဆိကမိၣ်တၢ်ဒ်အကမၤကဲလဲၣ်. ဘၣ်မနုၤလဲၣ် ခဲန့ၣ် အဝဲဒၣ် Ukraine န့ၣ် တၢ်ဆီၣ်သနံးအဝါဝါလီၤ. မ့ၢ်အတၢ်ဒုးန့ၣ် ကဝံၤဆံးယံာ်လဲၣ် အဝဲဟီၣ်ခိၣ်တၢ်ဒုးခံဘျီဘျီန့ၣ် ဃုနံၣ်ဒံးတသီ, Ukraine န့ၣ် ကပှဲၤလွံၢ်နံၣ်လီၤ. မ့ၢ်အကမၤအါန့ၣ် အကမၤဝဲဒၣ် အကမၤဝဲဒၣ်ယံာ်န့ၢ်ဒံးဝဲဒၣ် ဟီၣ်ခိၣ်တၢ်ဒုးခံဘျီဘျီ ပတသ့ၣ်ညါဘၣ်မ့ၢ်နီၤ. လၢတၢ်ဒုးအံၤအဖီခိၣ်န့ၣ် အဝဲဒၣ် Friedrich Merz လၢအကဲဝဲဒၣ် Germany အကီၢ်ခိၣ်န့ၣ် တဲဝဲဒၣ်လံ လၢ တၢ်မုၢ်လၢ်စှၤဒိၣ်မးလၢ Ukraine ကကဲဘၣ်စ့ၢ်ကီးဝဲဒၣ် EU member န့ၣ်လီၤ. ဘၣ်မနုၤဃိလဲၣ်နီၤ တယံာ်တမီၢ်ဘၣ်န့ၣ် အဝဲတၢ်ကက့ၤကွၢ်ကဒါက့ၤဝဲဒၣ်လၢ Ukraine န့ၣ် အတီၣ်ထီၣ်ဃာ်ဝဲဒၣ် အလံာ်လဲၢ်လၢကကဲဝဲဒၣ် EU member မ့ၢ်နီၤ. သနာ်က့န့ၣ် ပနၢ်ဟူနၢ်ပှဲၤတၢ်နီတမံၤဘၣ်. ဒီးထီဘိထီဘိန့ၣ် ပနၢ်ဟူတဘျီတခီၣ်န့ၣ် တၢ်ကစီၣ်တဲဝဲဒၣ် ဂုာ်ကျဲးစၢးဝဲဒၣ်ဒ်သိးလၢအစှၤကတၢၢ်မ့ၢ်ဧါ, အဝဲအံၤန့ၣ် ပှၤဂဲၤဝဲ ပှၤခီပညီလဲၣ် ပှၤဂဲၤဝဲဒၣ် Ukraine မ့ၢ်နီၤ. အစှၤကတၢၢ်န့ၣ် တကဲဘၣ် NATO ဘၣ်. ဒီးခဲခဲန့ၣ် Ukraine တဲဝဲဒၣ်လၢ NATO တကဲဘၣ်ဆိနီၤ, ယမ့ၢ်န့ၢ်ဘၣ်ဝဲဒၣ် American security guarantee ဒီးယကဘၣ်ကဲဘၣ်ဝဲဒၣ် EU member အလီၢ်ကီဝဲဒၣ်ကဲန့ၣ် သနာ်က့ဒီးအခီၣ်ထံးန့ၣ် ပှၤတဲအီၤ ဘၣ်နီတမံၤဘၣ် နကကဲဘၣ်လီၤ လၢလီၢ်ခံကတၢၢ်န့ၣ် Germany တဲဝဲဒၣ်လံနီၤ တညီဘၣ် အဝဲအံၤ NATO ဒီးတကဲလၢၤဘၣ်နီၤ ကြေညာ ဝဲဒၣ်လံ ဘၣ်မနုၤဃိလဲၣ် Russia တအဲၣ်ဘၣ်, အမဲရကၤတအဲၣ်ဘၣ်, အဃိန့ၣ်ဒီး ဒီးအဝဲ ကဲလၢၤဘၣ်, ကကဲထီၣ် EU ဝဲဒၣ်ခဲခဲန့ၣ် တၢ်တညီတၢ်တပှၤလၢအဂီၢ်က့ဘၣ်, ဒီးကန့ၢ်ဘၣ် security guarantee လၢအမဲရကၤအဂီၢ်ဒီး အမဲရကၤတဲလၢနဘၣ်ဟ့ၣ်လီၤဝဲဒၣ် နကီၢ်တနီၤန့ၣ်လီၤ. ဘၣ်မနုၤဃိလဲၣ် လၢတၢ်ဃ့အပူၤ လၢတၢ်မုာ်တၢ်ခုၣ်ကဲထီၣ်အဂီၢ်လၢ Russia လီၤကီဝဲဒၣ်န့ၣ် Donbas Donetsk နီၤ, ယကၠီလၢဟီၣ်ခိၣ်ဂီၤဘၣ်, သုသ့ၣ်နီၣ်လီၤ ယထီဘိထီဘိယပျးလီၤမ့ၢ်နီၤ, Donbas Donetsk န့ၣ်န့ၣ် ခဲခဲန့ၣ် 90% န့ၣ် အိၣ်ဝဲဒၣ်လၢ Russia အစုပူၤ, တၢ်ဒုးဆူၣ်အလီၢ်ဖဲဖဲန့ၣ်, အဃိသတးန့ၣ်ဒီး မ့မ့ၢ် Ukraine တဲဝဲဒ်လဲၣ်, ယတၢ်လီၢ် ယတၢ်လီၢ် ယကီၢ် ဘၣ်ထွဲဒီး ယထံဖိကီၢ်ဖိ, ယကဟ့ၣ်လီၤကလဲၣ် ယတဟ့ၣ်ဘၣ်. အဃိန့ၣ်န့ၣ် ဒ်သိးပတဲန့ၣ် မ့ၢ်တဟ့ၣ်ဘၣ်န့ၣ် တမ့ၢ်လၢတၢ်မုာ်တၢ်ခုၣ်န့ၣ် ကဘူးထီၣ်န့ၣ် အလၤလၤကအိၣ်ဘၣ်မ့ၢ်နီၤ. ကဲ Ukraine မ့ၢ်မၤညီမၤဘှီညါဒ်သိးလၢ Russia လီၤကီဝဲအသိး ဒ်သိးလၢ Donald Trump တဲအသိး အမဲရကၤတဲအီၤအသိးန့ၣ် ဟ့ၣ်လီၤညါဆူၣ်ဘၣ်န့ၣ်, ဝံၤလီၤန့ၣ်န့ၣ် ဟ့ၣ်လီၤလံန့ၣ် တၢ်ဒုးဝံၤတဝံၤမးန့ၣ် တသ့ၣ်ညါဒံးဘၣ်. ဘၣ်ဆၣ်သနာ်က့န့ၣ် အဝဲ Donald Trump အီၣ်လီၤခးလၢဟ့ၣ်လီၤမ့ၢ်ဝံၤန့ၣ် တၢ်က အာမခံ န့ၢ်နၤလၢ security guarantee န့ၣ်လီၤ. တၢ်လၢ security guarantee ခါန့ၣ် အကဟဲဝဲဒၣ်လၢတၢ်ဒုးဝံၤလီၢ်ခံ, အအံၤတၢ်ဒုးတဝံၤဒံးဘၣ်. အဃိန့ၣ် ဟ့ၣ်လီၤကဒီးကီၢ်ခါန့ၣ်ဒီး မ့ၢ်တၢ်ဒုးကဝံၤဧါ you never know နီၤ ပတသ့ၣ်ညါလီၤတံၢ်လီၤဆဲးဘၣ်. အဃိလၢတၢ်မၤသးနီၤ အဝဲဒၣ် လၢ Ukraine ဒီး Russia တၢ်အိၣ်သးခဲခဲအံၤဒီး ပှၤကျဲၤတၢ်မ့ၢ်ဂ့ၤ ပှၤဒုးတၢ်ဖိမ့ၢ်ဂ့ၤမ့ၢ်နီၤ အဝဲအံၤဖျါသးလၢဖးကီညါလၢပှၤကျဲၤဝဲဒၣ်တၢ်မုာ်တၢ်ခုၣ်လၢ Russia Ukraine အဂီၢ်န့ၣ် တမ့ၢ်တၢ်လၢအညီဘၣ်နီၤ. ဘၣ်မနုၤလဲၣ် ပှၤလၢအနီၢ်ဒိၣ် ပှၤလၢအ strong ဒ်သိးလၢ Russia န့ၣ်န့ၣ် တထံၣ်လီၢ်လီၢ်လီၤနီၤ တထံၣ်လီၢ်လီၢ်လၢ နဟ့ၣ်လီၤယၤ ဒီး အဝဲ Zelensky မ့ၢ်လဲၤဘၣ်ဖုးဝဲဒၣ်လၢ Moscow ဒ်သိးလၢ တၢ်ကွဲမုာ်အီၤန့ၣ် တဲဝဲဒၣ်ကတဲသကိးဝဲဒၣ်တၢ်ဂ့ၢ်ခံထံၣ် ဘၣ်ဃးလၢဟီၣ်ခိၣ်ကပံာ် အဝဲတထံၣ်န့ၣ် ဘၣ်ဃးဝဲဒၣ်လၢ nuclear power plant လၢပကိးဝဲဒၣ် Zaporizhzhia တဖျၢၣ်န့ၣ် လၢအဝဲအဒိၣ်ကတၢၢ်လၢ Europe မ့ၢ်နီၤ. တနံၣ်တနံၣ်တလါတလါန့ၣ် အဝဲဆါအီၣ်ဝဲဒၣ် electricity လၢ Europe ဒီတဖၣ်န့ၣ် န့ၢ်စ့ဒီဒူၣ်ညါ အဝဲအံၤမ့ၢ်န့ၢ်န့ၣ် ဒ်သိးပတဲန့ၣ်မ့ၢ်နီၤ လၢအပူၤကွံာ် ပတဲသုသ့ၣ်နီၣ်ထီၣ်ဒံးဧါ အဝဲ Donald Trump နီၤ အမဲရကၤန့ၣ်က့ push ဝဲဒၣ် Ukraine န့ၣ်လၢ ခီပညီ ဟ့ၣ်လီၤကွံာ်ဝဲဒၣ်ဆူ IAEA နီၤ ဟ့ၣ်လီၤဝဲဒၣ်ဆူ IAEA ဘၣ်ဒ်န့ၣ် IAEA ကွၢ်ထွဲဝဲဒၣ် စ့မ့ၢ်န့ၢ်န့ၣ် ခီပညီကလဲၤဝဲဒၣ်ဆူအမဲရကၤတနီၤ ကလဲၤဝဲဒၣ်ဆူ Russia တနီၤ ကက့ၤဝဲဒၣ်ဆူ Ukraine အိၣ်တနီၤနီၤ ဒ်သိးပတဲန့ၣ်လၢအဂီၢ်န့ၣ် ကဘၣ်အိၣ်တ့ၢ်တနီၤတနီၤ မ့ၢ်တအိၣ်တ့ၢ်ဘၣ်ဒီးတန့ၢ်ဘၣ် ဒီးခဲခဲအံၤဒ်န့ၣ် အဝဲ Putin တဲဝဲဒၣ်လၢပကတဲသကိးအတၢ်ဂ့ၢ်တခါအံၤန့ၣ်လီၤ. ပကကွၢ်ဒီးတထံၣ်ဒီးမ့ၢ်တဲလီၤသးဝံၤကမၤဒ်လဲၣ်ဘၣ်ဃးလၢ ဟီၣ်ခိၣ်ကပံာ်ဒီး Zaporizhzhia အတၢ်ဂ့ၢ်မ့ၢ်နီၤ တၢ်သ့ၣ်တဖၣ်န့ၣ် မ့ၢ်ရှဲမးန့ၣ်ဒီးတၢ်ဒုးကဝံၤလီၤ. အဝဲသ့ၣ်ကအၢၣ်လီၤသးလၢကစဲမံၤလီၤမ့ၢ်နီၤ အဃိသတးန့ၣ် မ့ၢ် Ukraine တထံၣ်လီၤလီၤလၢတဟ့ၣ်ဘၣ်န့ၣ်လီၤ. ကဲ ယကလဲၤဝဲဒၣ်ဆူ ယကတဲအါထီၣ်ဝဲဒၣ်တစဲးဖိဘၣ်ဃးလၢ Germany အကီၢ်ခိၣ် Friedrich Merz တဲဝဲဒၣ်လၢ ခီပညီ Ukraine န့ၣ် ဒ်သိးပတဲန့ၣ် Ukraine န့ၣ် ကကဲ NATO ကဲဘၣ်လၢၤဘၣ် security guarantee အမဲရကၤတလီၤတံၢ်ဘၣ် ဒီးခဲအံၤ EU တခါဒီး ဖျါသးလၢတၢ်မုၢ်လၢ်တအိၣ်ဘၣ်နီၤ Friedrich Merz လၢကဲဝဲဒၣ် Germany ကီၢ်ခိၣ်တဲဝဲဒၣ် Ukraine ကကဲထီၣ်ဝဲဒၣ် EU member အဂီၢ်န့ၣ် တမ့ၢ်တၢ်လၢအညီဘၣ်. အတညီဘၣ်န့ၣ် ဘၣ်မနုၤလီၤ why ဘၣ်မနုၤဃိလဲၣ် reason န့ၣ် ဘၣ်မနုၤဃိလဲၣ် တၢ်ကကဲထီၣ်ဝဲဒၣ် EU member ထံကီၢ်န့ၣ် နထံရူၢ်ကီၢ်သဲး တၢ်ဟူးတၢ်ဂဲၤ နစံးဘှါယ့ နထံကီၢ်တၢ်ဘံၣ်တၢ်ဘၢ တၢ်ဒုးတၢ်ယၤတဘၣ်အိၣ်ဘၣ်မ့ၢ်နီၤ တၢ်အီၣ်ဘျံးကဘျၣ်စ့ၢ်ကီးတဘၣ်အိၣ်ဘၣ်. ဒီးခဲခဲ Ukraine အတၢ်တထီၣ်ဘးနီတမံၤနီၤ အတၢ်တထီၣ်ဘးနီတမံၤဘၣ်. ဒီးလၢတၢ်ဒုးတၢ်ယၤ ကဝံၤအဂီၢ်နာ်က့န့ၣ်ဒီး ကွၢ်ကၠိဝဲဒၣ်တဖျါဒံးဘၣ်အဖီခိၣ်န့ၣ်နီၤ အတၢ်ဒုးန့ၣ်ကယံာ်တဆံးအါလဲၣ်ဒီးတသ့ၣ်ညါစ့ၢ်ကီးဘၣ်. အဃိဒီးတၢ်ကမၤဝံၤဆိ ခီပညီတၢ်ကမၤဆိန့ၢ်အီၤလၢအဝဲကကဲဘၣ် EU member အဂီၢ်န့ၣ် ပမ့ၢ်တဲန့ၣ် တၢ်တမံၤမံၤန့ၣ် အတ qualify ဘၣ်မ့ၢ်နီၤ အက့ၢ်အစီတန့ၢ်ဒံးဘၣ်လၢကကဲထီၣ် EU member ဘၣ်န့ၣ်လီၤ. အဃိန့ၣ်လၢ EU တၢ်အိၣ်ဖှိၣ်န့ၣ် အဝဲသ့ၣ်တနီၤန့ၣ် ဘၣ်သးဒုးကဲထီၣ် တနီၤတဘၣ်သးဒုးကဲထီၣ်ဘၣ်. ဒီးလၢဒ်အံၤဖီခိၣ်န့ၣ် မ့ၢ်က့ၤကွၢ်လၢအ qualify ဒီး အတ qualify ဘၣ်န့ၣ် လီၤတံၢ်လံနီၤ ဒုးတၢ်က့ၤ တၢ်အီၣ်ကဘျံးကဘျၣ်ဒီးအိၣ်က့ၤ အစံးဘှါယ့ဒီးတအိၣ်ဘၣ်နီၤ ခဲခဲအံၤ အိၣ်ထဲဘၣ်မၤစၢၤလဲၤလဲၤလီၤနီၤ အဃိန့ၣ် ခဲခဲန့ၣ် Ukraine န့ၣ် ဃ့တၢ် ဃ့ဒီးစ့ဒီးလံနီၤ ဃ့အဝဲဒၣ် defense ကိးမုၢ်နံၤလီၤ. အဃိန့ၣ်ဒီး အဝဲကီဒိၣ်မးနီၤ ကီဒိၣ်မးလၢကဒုးကဲထီၣ်ဘၣ်ဝဲဒၣ်စံးတၢ်န့ၣ် မ့မ့ၢ်လၢ ဆိဆိချ့ချ့ဒ်တညီဘၣ်. ဒီးဖဲဖဲန့ၣ် လၢထံကီၢ်အိၣ်တဘ့ၣ်လၢသုပာ်သူၣ်ပာ်သးနီၤ ထံကီၢ်လၢအဝဲအထီဒါဝဲဒၣ် EU member ထံကီၢ်အိၣ်ဝဲဒၣ်ခံဘ့ၣ်လၢအကဲဝဲဒၣ် Slovakia ဒီး Hungary န့ၣ် ထီဘိထီဘိန့ၣ် အဝဲသ့ၣ်န့ၣ် တဘၣ်သးဝဲဒၣ် Ukraine ဘၣ်နီၤ. အဃိသတးန့ၣ်ဒီး လၢတၢ်ကဒုးကဲထီၣ် Ukraine EU member နာ်က့န့ၣ် ထီဒါဝဲတဲာ်တဲာ်လီၤ. ဒီးလီၤဆီဒၣ်တၢ်လၢအဝဲ Hungary အကီၢ်ခိၣ်ပကိးဝဲဒၣ်လၢ Viktor Orban န့ၣ် အဝဲတဲဝဲဒၣ်ထီဘိလီၤ. တတူၢ်လိာ်ဘၣ်, ဒီး Ukraine ကကဲထီၣ် NATO န့ၣ် တလိၣ်ဆိကမိၣ်စ့ၢ်ကီးဘၣ်, ဒီးအါန့ၢ်န့ၣ် Ukraine ကကဲထီၣ် EU member နာ်က့န့ၣ် အနံၣ်တကယၤနာ်က့ တလိၣ်မံမီၢ်ဘၣ်. အတဲတၢ်ကတိၤဖးဆါညါ, အတဲ Ukraine နးမးမးလီၤ Hungary အကီၢ်ခိၣ်ဂၤန့ၣ်မ့ၢ်နီၤ Viktor Orban ဂၤန့ၣ်. အဃိန့ၣ်န့ၣ် Ukraine ကကဲထီၣ်ဝဲဒၣ် EU member န့ၣ် ဆူမဲာ်ညါအနံၣ်တကယၤနာ်က့န့ၣ် တမ့ၢ်လၢကကဲထီၣ်ဝဲဒၣ်ဘၣ်. ဘၣ်မနုၤဃိလဲၣ် Hungary န့ၣ် ကဲဝဲဒၣ် အဝဲဒၣ် EU member ကီၢ်တဘ့ၣ်လၢထီဘိန့ၣ် block ဝဲဒၣ်ကျဲမ့ၢ်နီၤ, အဝဲတတူၢ်လိာ်ဘၣ်. အဃိန့ၣ် စံးတၢ်န့ၣ် ကီၢ်တဘ့ၣ်မးမ့ၢ်တတူၢ်လိာ်ဘၣ်န့ၣ် တလဲလဲန့ၣ် အကဲထီၣ်တန့ၢ်ဘၣ်လီၤမ့ၢ် ကဘၣ်မ့ၢ်ဝဲဒၣ် ခံဆံဘျဲၣ်န့ၣ် တူၢ်လိာ်ဝဲဒၣ်ခဲလၢာ်မးဒီး အဝဲဒၣ် Ukraine န့ၣ် ကကဲထီၣ်ဝဲဒၣ်န့ၣ်လီၤမ့ၢ်နီၤ. အဃိန့ၣ်လၢအကစၢ်ဒီး အတ qualify ယံၤဘၣ် Ukraine န့ၣ်နီၤ တထီၣ်ဘးယံၤဘၣ် ဒီးအဝဲ လၢယၤဒီး EU member ထံကီၢ်အိၣ်တနီၤလၢတ ဘၣ်သူၣ်ဘၣ်သးစ့ၢ်ကီးလၢအဝဲကကဲထီၣ်ဘၣ်စ့ၢ်ကီး အဃိန့ၣ် သမူသကိး ပက့ၤကွၢ် Ukraine အတၢ်အိၣ်မူခဲခဲခါအံၤ ပကတဲလဲၣ်နီၤ လီၤဂာ်ညါ အနးလံနီၤ အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဒုးဘၣ်လံ ဒီးလၢအမဲရကၤဒီးဘံၣ်အီၤတမျိုးက့ၤ လၢတၢ်ကစီၣ်ကဖီဒီးတၢ်ကဃုစၢၤကျဲပူၤန့ၣ် ပကတဲတၢ်တဃိစၢၤဘၣ်နီၤ ခီပညီဒ်သိးလၢတၢ်ဒုးဝံၤအဂီၢ်န့ၣ် အိၣ်ထဲတၢ်ဘံၣ်အီၤလဲၤလဲၤလီၤ တၢ်ဘံၣ်တံၢ်အီၤ တၢ်ဆီၣ်သနံးတံၢ်အီၤနီၤ ဟဲလၢကပာ်ယီၢ်တံၢ် ဟဲလၢချၢဃံယီၢ်တံၢ် ပာ်ယီၢ်တကိးလီၤမ့ၢ်ခဲခဲန့ၣ် ပိၢ်စၢ်က့န့ၣ် အကစၢ်ဒီးအဒုးတၢ်ဒီး တနၢၤက့ဘၣ်နီၤ ဟံးတဲဝဲတဟ့ၣ်လီၤအကီၢ်က့ဘၣ် ဒီးအဝဲ ဒုးက့ၤဒီးတန့ၢ်စ့ၢ်ကီးဘၣ် အဃိဒီးကဆဲးဒုးတၢ်ဒ်ဒီးလိၣ်ဒီးပှၤတၢ်မၤစၢၤ ယသုကွၢ်ကွၢ်ဆိကွၢ် Ukraine တၢ်အိၣ်သးတခါအံၤ တဘျီကီၢ်ယကွၢ်ဘၣ်ဒီးတၢ်ကီန့ၣ် တအိၣ်လၢၤဘၣ်လၢ ပှၤကျဲၤတၢ်အဂီၢ်မ့ၢ်ဂ့ၤ ပှၤဒုးတၢ်အဂီၢ်မ့ၢ်ဂ့ၤဒီး Ukraine အနီၢ်ကစၢ် ကစၢ်ကီၢ်ဒုးလီၢ်ကီၢ်ဝဲနီၤ တဘၣ်သးဟ့ၣ်ဘၣ် သနာ်က့န့ၣ် တဟ့ၣ်တဟ့ၣ်အကတၢၢ်န့ၣ်ဒုးမ့ၢ်တနၢၤတၢ်မၤစၢၤလီၤ မ့ၢ်ပကကွၢ်စၢၤဝဲကမၤဒီးပှဲၤန့ၣ်လဲၣ် အအံၤတခါ ဒီး ပကလဲၤဝဲဒၣ်ဆူမဲာ်ညါတခါလၢ တဲဝဲဒၣ်ကအံၤနီၤ ဖဲမဟါကအုတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ တၢ်ကစီၣ်တဘျုးခါညါလၢအတဲဝဲဒၣ် လီၤဆီဒၣ်လၢပကိးဝဲဒၣ်အဝဲ CSIS မ့ၢ်နီၤ တၢ်လၢ CSIS န့ၣ် အကဲဝဲဒၣ် Central International Study နီၤ ဟဲဝဲဒၣ်ဆူ တၢ်ကစီၣ်ဟဲလၢအမဲရကၤမ့ၢ်နီၤ တၢ်ကစီၣ်ဟဲလၢအမဲရကၤန့ၣ် တဲဝဲဒၣ်လၢ ခဲခဲအံၤန့ၣ် Russia ဒီး Ukraine ဒုးလီၤအသးန့ၣ် ပှၤသံကထီၣ်ဘးဝဲဒၣ် ပှၤသံပှၤဆါနီၤ စံးဒၣ်န့ၣ် သံဒီးဆါခဲလၢာ်ခဲဆ့န့ၣ် ကထီၣ်ဘးဝဲဒၣ်ခံကကွဲၢ်န့ၣ်လီၤ. ဟဲဒၣ်ဝဲဒၣ်တၢ်ကစီၣ်အခါ ဟဲဝဲဒၣ်လၢအမဲရကၤန့ၣ်လီၤ. ဒီးအဝဲန့ၣ် Kremlin လၢ Russia တခီပၤတဲဝဲဒၣ်ကလဲၣ် တတူၢ်လိာ်ဝဲဒၣ်ဘၣ်. ဘၣ်မနုၤလဲၣ် နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ်ဒ်န့ၣ် တၢ်လၢထံကီၢ်တဘ့ၣ်တဘ့ၣ် အဝဲသ့ၣ်မ့ၢ်အိၣ်ဒီးတၢ်ဒုးအတၢ်သံအတၢ်ဆါန့ၣ် ပှၤပာ်ဘၢလံတဘၢဒံးဘၣ်မ့ၢ်နီၤ. ပှၤမ့ၢ်အါတက့ၢ်ပှၤမ့ၢ်သံတကယၤန့ၣ် ပှၤကတဲ 10 ယၤ 50 ယၤ something လီၤ. 50 မးတတဲဘၣ်ဟီမ့ၢ်တဲန့ၣ်မ့ၢ်နီၤ. မ့ၢ်မးတသ့ၣ်ညါလီၤတံၢ်လီၤဆဲးဘၣ် မ့ၢ်လၢပှၤပာ်လၢတၢ်ခူသူၣ်မ့ၢ်နီၤ. သနာ်က့ဒီးလၢအဝဲဒၣ် US study, international study အတၢ်ကစီၣ်အီၤဒုး တဲဝဲဒၣ်ကဲန့ၣ်န့ၣ်လီၤ. မ့ၢ်လဲၤမၤန့ၢ်ဖဲလဲၣ်တသ့ၣ်ညါဘၣ် သနာ်က့န့ၣ် အဝဲဒၣ် Russia အီၤဒုးတတူၢ်လိာ်ဘၣ် ဘၣ်မနုၤအဃိလဲၣ် တကကွဲၢ်ဒီးခံကလီၢ်ဂၤလၢ Russia န့ၣ် ခီပညီစံးဒၣ်န့ၣ် Russia တခီပၤန့ၣ် အဝဲအသံဒီးဆါန့ၣ် အိၣ်ဝဲဒၣ် တကကွဲၢ်ဒီးခံကလီၢ်ဘျဲၣ်နီၤ. တကကွဲၢ်ဒီးခံကလီၢ်ဘျဲၣ်န့ၣ် တဲဝဲဒၣ် အသၢကလီၢ်ဘျဲၣ်အကျါန့ၣ် သံ စံးဒၣ်န့ၣ် သုးသံမ့ၢ်နီၤ. အသၢကလီၢ်ဘျဲၣ်အကျါန့ၣ် ကဲဝဲဒၣ်သုးသံဒီးလၢအဂၤကျါန့ၣ် ကအိၣ်ဝဲဒၣ်လၢအဘၣ်ဒိဘၣ်ထံးအဆူးဆါမ့ၢ်နီၤ. ဒီးမ့မ့ၢ်လၢ Ukraine န့ၣ် သံဝဲဒၣ်ဒီးဆါဝဲဒၣ်န့ၣ် ထဲဃုကလးဂၤန့ၣ်လီၤ. ပမ့ၢ်က့ၤကွၢ်က့ၤခီဒုဒီး Ukraine ဒူၣ်အသံဆါစှၤန့ၣ်ဒီး Russia ဒီး ဒီးဘၣ်မနုၤလဲၣ် နမ့ၢ်က့ၤကွၢ်လၢပှၤနီၣ်ဂံၢ်မ့ၢ်ဂ့ၤ နမ့ၢ်က့ၤကွၢ်လၢကီၢ်မ့ၢ်ဂ့ၤ ဒုဒီး Ukraine ဒု ကဘၣ်သံစှၤဝဲသ့ၣ်နီၤ. သံတစှၤဘၣ် သံပှဲၤသိးဆါပှဲၤသိး Russia ဒုဒၣ် တမ့ၢ်လၢအနီၣ်ဂံၢ်ပှဲၤသိးဘၣ်, တမ့ၢ်လၢအသုးဂံၢ်ဘါအပှဲၤသိး သုးနီၣ်ဂံၢ်ပှဲၤသိးစ့ၢ်ကီးဘၣ်. သနာ်က့ ပမ့ၢ်က့ၤကွၢ်ဒီးလၢတၢ်ကစီၣ်တဲဝဲဒၣ်ဒ်အံၤ မ့မ့ၢ်ဒ်အံၤသၢပျၢၤဒီး Russia န့ၣ် အသုးသံဒီးဘၣ်ဒိန့ၣ်ဖးအါညါ ဒီးလၢအအါတမီၣ်အံၤဒီးအဒုးတၢ်ယံာ်တမီၣ်အံၤဒီးအမၤန့ၢ်ဝဲဒၣ်တၢ်လီၢ်ထဲပှဲၤပှဲၤအံၤလီၤန့ၣ် စံးတၢ်န့ၣ် very slow လီၤ. ပှၤဖးဝဲဒၣ်ပှၤ expert သ့ၣ်တဖၣ်န့ၣ် ဖးဝဲဒၣ်လၢ မ့ၢ်သံမ့ၢ်ဆါတမီၣ်အံၤဒီးတၢ်ဒုးယံာ်တမီၣ်အံၤဒီး အထီၣ်ဝဲဒၣ် Ukraine ကီၢ်ဒုန့ၣ်မ့ၢ်န့ၣ် န့ၣ်မ့ၢ်န့ၣ် 25 မျးကယၤသနာ်က့န့ၣ် အတၢ်န့ၣ် very slow လီၤ. ပှၤက့ၤထိၣ်ကွၢ်ဒီး အဃိန့ၣ် မ့ၢ်တဲန့ၣ် Russia န့ၣ် ဒုးတၢ်ညၣ်ဒ်န့ၣ်လီၤ. သနာ်က့တၢ်လၢ Russia န့ၣ် သမူကီၢ်သ့ၣ်န့ၣ် မ့ၢ်က့ၤကွၢ်လၢတၢ်စံၣ်စိၤဖိန့ၣ် အဒုးတၢ်ဘှၢဘှၢလီၤ. အဒုးတၢ်ထၢ အဝဲပှ့ၤတၢ်ဆၢကတီၢ်မ့ၢ်အဝဲသ့ၣ်န့ၣ် အဝဲသ့ၣ်ပှ့ၤတၢ်ဆၢကတီၢ် ဒီးက့ၤကွၢ်က့ၤန့ၣ် ဆူတၢ်ဒုးကြီကြီစ့ၢ်ကီးဘၣ်မ့ၢ်နီၤ အအံၤတခါ သနာ်က့ဒီးလၢအဝဲ US နီၤ အဝဲ international study တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် သနာ်က့ဒီး မ့မ့ၢ်လၢ Russia န့ၣ် တတူၢ်လိာ်ဘၣ် တဲဝဲဒၣ်လၢဟးတဲကြီတဲနါစိၤတၢ် မ့ၢ်နတၢ်အုၣ်ကီၤအိၣ်ဖဲလဲၣ် နနီၣ်ဂံၢ်နီၣ်ဒွးအိၣ်ဖဲလဲၣ် နဟဲပျးဝဲထံၣ်လဲၤမၤန့ၢ်ဖဲလဲၣ် သနာ်က့ဒီးလၢနခါဒုဒီး မ့ၢ်လၢအနဲၣ်ပျးလိာ်သးနီတဂၤဘၣ်မ့ၢ်နီၤ အန့ၣ်တခါ ကဲဖဲဖဲအံၤန့ၣ် လၢ sorry ကဲ လၢတၢ်ဒုးတၢ်ယၤဟီဒ်န့ၣ် တဲဝဲဒၣ်က့နီၤ တဲဝဲဒၣ်လၢ Ukraine န့ၣ် တဲဝဲဒၣ်ဒ်အံၤ အခးလီၤတဲာ်ဝဲဒၣ် Russia အကဘီယူၤစု 34, စု 34 န့ၣ် ဖးဂ့ၤညါ စု 34 အပူၤန့ၣ် အိၣ်ဝဲဒၣ်ဒီးပှၤနီၣ်ကဘီယူၤဖိန့ၣ်ခံဂၤ, ပှၤသုးဖိသ့ၣ်နီၤ ကဘီယူၤခံဂၤ ဖဲလီၤခံဂၤ, ဒီးလီၤတဲာ်ဝဲဒၣ်လၢတၢ်လီၢ်လၢအကိးဝဲဒၣ် ပီၣ်လဲၣ်သူဟီၣ်ကဝီၤလၢ အဝဲ Snake Island မ့ၢ်နီၤ, Snake Island န့ၣ် အကဲဝဲဒၣ် ကိးတဖျၢၣ်လၢအကိးန့ၢ်ဝဲဒၣ်မံၤလၢ snake မ့ၢ်နီၤ ဂုၢ်န့ၣ်လီၤ. ဒီးဖဲဖဲန့ၣ်န့ၣ်လၢ အဝဲဒၣ် Ukraine claim ဝဲဒၣ်လၢသးခးလီၤတဲာ်ဝဲဒၣ် Russia အကဘီယူၤစု 34 န့ၣ် Russia တဲဝဲဒၣ်ဒ်လဲၣ်, Russia တဲဝဲဒၣ်တမ့ၢ်ဘၣ်, ဒ်သိးမ့မ့ၢ်ကဲဟီဒီး ပကတဲလဲၣ်နီၤ, Russia တၢ်ကစီၣ်တဲတမျိုး, လၢ Ukraine တခီပၤတဲတမျိုး, Russia ဒီးမ့ၢ်ဘၣ်ယိၣ်လၢအမဲရကၤဂီၤဧါ တဲဝဲဒၣ်လၢအတမ့ၢ်ဘၣ်မ့ၢ်နီၤ, ကဘီယူၤလီၤတဲာ်န့ၣ် လီၤတဲာ်သပှၢ်ကတၢၢ်လီၤ. ဒီးတမ့ၢ်ဒၣ်လီၤတဲာ်ဝဲဒၣ်လၢအဝဲ ပီၣ်လဲၣ်သူဒ်သိးလၢ အဝဲဒၣ် Snake Island ဒ်သိးလၢ Ukraine တဲဝဲဘၣ်, လီၤတဲာ်ဝဲဒၣ်လၢသးကစၢ်ကီၢ်မိၢ်ပှၢ်အပူၤန့ၣ်လီၤ. ဒီးအဝဲလီၤတဲာ်န့ၣ် ကဲထီၣ်သးလၢ accident လီၤ စံးဒၣ်န့ၣ်ဒီး technical issue တခါခါမ့ၢ်နီၤ, အကစၢ်လီၤတဲာ်ဒၣ်ဝဲလၢ အကစၢ် issue ဒၣ်ဝဲဒီးမ့ၢ် တမ့ၢ်ဝဲဒၣ်လၢ Ukraine target ဒီးခးအီၤဘၣ်န့ၣ်လီၤ. အခါဒီးဒ်သိးပတဲန့ၣ် Ukraine ဒီး claim ဝဲဒၣ်လၢသးခးလီၤတဲာ်, ဒီး Russia ဒ်န့ၣ် တဲဝဲဒၣ်လၢတမ့ၢ်ဘၣ်. ဒီးဖဲဖဲအံၤတၢ်ကစီၣ်ကွဲးစ့ၢ်ကီးဝဲဒၣ်လၢ စးထီၣ်လၢတၢ်ဒုးနီၤ နုာ်လီၤဝဲဒၣ်လၢ လွံၢ်နံၣ်ဘူးကပှဲၤအံၤန့ၣ် အဝဲဒၣ် Russia န့ၣ် အကဘီယူၤခးတၢ်လၢပကိးဝဲဒၣ် Su 34 န့ၣ် အတၢ်ဟးဂီၤလံဝဲဒၣ်ထီၣ်ဘးဝဲဒၣ်အဘ့ၣ် 40 န့ၣ်လီၤ. ဘၣ်မနုၤလၢခဲကဲပတဲဝဲဒၣ် Su 34 လၢ Ukraine ခးလီၤတဲာ်အဃိန့ၣ်ဒီး တၢ်ကစီၣ်န့ၣ်ဒီး အဝဲဖဲဖဲန့ၣ် ကွဲးဖျါဝဲဒၣ်တစဲးဖိလၢ ထဲဒၣ်လၢ Russia အကဘီယူၤ Su 34 န့ၣ် ဟးဂီၤလံဝဲဒၣ်အဘ့ၣ် 40 လံန့ၣ်လီၤ. အဝဲလၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲအံၤတမူတကိးသ့ၣ်သုဆိကမိၣ်ကလဲၣ်မ့ၢ်နီၤ တၢ်အိၣ်သးယတဲဒၣ်ပှဲၤမနုၤလဲၣ် 29 မံးနံးနီၣ်ဘဲလီၤမ့ၢ်နီၤ ဘၣ်ဃးဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ Ukraine Russia အံၤအိၣ်ဝဲဒၣ်ပှဲၤပှဲၤအံၤန့ၣ်လီၤ. ပကကွၢ်ဒီး peace talk ဒုးတဲဝဲဒၣ်ဘူးထီၣ်လံ သနာ်က့ဒီးမၤလဲၤမၤက့ၤန့ၣ်ခံဘၣ်ပၢၢ် ဒ်သိးပတဲနဂၤဃ့ပှၤကီၢ်လၢဂၤဒီးတဟ့ၣ်ဘၣ်တဟ့ၣ်ဘၣ် အဃိန့ၣ်ဒီး အဝဲ တၢ်လၢယစ့ၢ်ဝင်စားတခါန့ၣ် ဒုး Ukraine န့ၣ် မံမီၢ်ဒီးမုၢ်လၢ်ဝဲဒၣ်လၢအမဲရကၤကဟံးန့ၢ် the future နီၤ ဆူမဲာ်ညါ generation လၢအဖိအလံၤစိၤန့ၣ် ကဘၣ်န့ၢ်ဝဲဒၣ်တၢ်ဘံၣ်တၢ်ဘၢလီၤတံၢ်လီၤဆဲးလၢအမ့ၢ်ဝဲဒၣ်အမဲရကၤလီၤ. ဒီးအမဲရကၤတဲနမ့ၢ်လီၢ်ကီၢ်န့ၣ် ကဲခဲအံၤန့ၣ် နကီၢ်လၢ Russia လီၢ်ကီၢ်ဝဲဒၣ်န့ၣ် အဝဲလၢန့ၣ်န့ၣ် Putin ဒီး Donald Trump ခွဲးတံၢ်လိာ်သးလၢတၢ်လီၢ်ခံ ထဲထဲထဲတမ့ၢ်နကျၢၤ အဃိန့ၣ် ဟ့ၣ်လီၤဟီ ဒီးယကမၤန security guarantee န့ၣ်လီၤ. ဒီးဟ့ၣ်လီၤကဒီးလံ စံးတၢ်ဒိန့ၣ် ဟ့ၣ်လီၤလံဒီး မ့ၢ်အ security guarantee အ paper ပူၤန့ၣ် မနုၤအိၣ်ဒီးလဲၣ် အလံၤပူၤန့ၣ် မ့ၢ်တၢ်ကအုၣ်ကီၤဂီၤသးလၢအဂီၢ်န့ၣ် ပတီၢ်ထဲလဲၣ်အီၤဒ်န့ၣ် တၢ်လီၤသးယၤ နဘၣ်ဟ့ၣ်လီၤသးတကီၢ်တၢ်တခါလီၤ စိတ်ဝင်စားဒိၣ်မး ပကဘၣ်အိၣ်ခိးကွၢ်စူၣ် စးကွၢ်တထံၣ်ဒီးမး ခဲခဲအံၤန့ၣ် လၢပတဲဘၣ်သးမးနီၤ ယကွၢ်ဝဲဒၣ် comment စ့ဖိနီၤ တဟါညါ ပတကွဲးန့ၢ်ယၤ comment အါအါလဲၣ် ဟါလိၤတဂၤခံဂၤလီၤဒီး လၢတဂၤတဲဝဲဒၣ် Did you already see your house in Thailand yet? ယဆါယဟံၣ်ဖျၢၣ်န့ၣ် ပှၤဟဲကးယၤတဂၤဂၤတဂၤဂၤဘျီဒီး လီၤမၢ်ပံာ် လီၤမၢ်ပံာ်တပှဲၤဝဲနီတဂၤဒီးနီၤ တၢ်ဘၣ်မနုၤဃိလဲၣ် နအိၣ်လၢကီၢ်ချၢန့ၣ် နကက့ၤပှ့ၤဟံၣ်ဃီလၢယိၤကီၢ်နာ်က့န့ၣ် အကီတမံၤက့ ဘၣ်မနုၤဃိလဲၣ် တၢ်နမ့ၢ်တအိၣ်ဒီးယိၤခိၣ်ဂီၤဘၣ်န့ၣ် နအိၣ်ဝဲဒၣ်နကစၢ်တန့ၢ်ဘၣ် တၢ်တခါန့ၣ်လၢအကဲဝဲဒၣ်ပှၤပှ့ၤဟံၣ်ဖိသ့ၣ်တဖၣ်န့ၣ်အီၤဒ်န့ၣ် အသးဒ့ဒီမးနီၤ နမ့ၢ်တအိၣ်ဒီးပှၤလၢနနာ်န့ၢ်အီၤ လီၤတံၢ်လီၤဆဲး နပုၢ်နဝဲၢ်မ့ၢ်ဂ့ၤ သမူသကိးလၢအိၣ်ဒီးခိၣ်ဂီၤကပှ့ၤအီၤန့ၣ် တခါန့ၣ် အါတက့ၢ် ပှၤတနီၤဒီးအဲၣ်ဒိးပှ့ၤဝဲ ဘၣ်ဆၣ်အတၢ်လဲၤကွၢ်ကးနီၤလၢတၢ်တခါန့ၣ် မ့ၢ်နီၤ တခါန့ၣ်မၤစၢၤတဘၣ်စ့ၢ်ကီးဘၣ်မ့ၢ်နီၤ အဝဲန့ၣ်လၢ ဆါတန့ၢ်ဒံးဘၣ် ပှၤလၢဘၣ်သးပှ့ၤန့ၣ် ဟဲဆဲးကျိးယၤနီၤ အဝဲ ယကစိာ်လီၤတစဲးဖိ အနီၢ်ကီၢ်န့ၣ် တမ့ၢ်လၢယ rush ဆါဘၣ်မ့ၢ်နီၤ ယဆါကန့ၣ်လီၤ ယဆါမ့ၢ်န့ၢ်န့ၢ် မ့ၢ်တန့ၢ်သ့တဘၣ်န့ၣ် အအိၣ်ဒၣ်ဝဲကန့ၣ်လီၤမ့ၢ်နီၤ အဝဲလၢတဲတဲပှၤဟဲကးယဟံၣ်ဂ့ၢ်ဒီး ယတဲဘၣ်ညီတစဲးဖိ ကဲ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲတၢ်ကစီၣ်တဘိအံၤ ဒီးပကထံၣ်လိာ်ကဒီးသးလၢတၢ်ကစီၣ်အသီတဘိ မ့ၢ်